လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ပှၤခီၣ်ညါအံၤတၢ်ကိၢ် မၤလၢဟံၣ်ပူၤတကဲဘၣ်နၤ, မၤလၢတၢ်ဖီလာ်အီၣ်လိာ်ကွဲဒီး ကၠီကံၣ်ဒုၣ် ဝ့ၢ်မးနီၤ ကၠီကံၣ်ဒုၣ်ကၠီ ဝဲဒၣ် ယဖိခွါကကၠီဒုးအီၣ်ယၤလၢ အလဲၤထီၣ် တၢ်ခိၣ်ခါတၢ်မၤလိ, ဟဲက့ၤကၠီဒုးအီၣ်ယၤ မ့ၢ်တၢ်ဂၤဘၣ် ကူၣ်ဃ့ဒီးစ့ကဲ, ဟဲက့ၤကလဲၤအပၢ်, အဝဲန့ၣ်မ့ၢ် ဖိသၣ်တၢ်ကူၣ်မး မၤဝဲသ့တုၤဖံန့ၣ်ဒီး မၤတဘၣ်တၢ်အဲၣ်ဒိးဒုးဒီးစ့ကဲ အဲၣ်ဒိးလၢအလုၢ်ထံတၢ် တၢ်ကိၢ်ယၤမး ယမၤတပ့ၢ်ဧါ တနံၤတဘျီန့ၣ် ယဘၣ်ဝၢ်လီၤစုၣ်လီၤသးလၢထံကျါန့ၣ် ပှၤထံၣ်ပှၤဒီဒူၣ်ဒီထၢ ဒီးဘၣ်လၢယတကိး ယလူၢ်ဖံၣ်တဂၤဆဲးဃီၤဖိဒီး ယဘၣ်ပာ်ပတုာ်တၢ်သး ယတဲလီၤတၢ်ကစီၣ်တၢ်ဝံၤဒံးနီၤ. အဃိသတးန့ၣ် ကိးဘျီဒဲးန့ၣ် တၢ်မၤသးဒ်န့ၣ် နာ်က့ခီဒီး ပဘၣ်နၢ်ပၢၢ်လိာ်သး တၢ်ကစီၣ်လၢ ข่าวสด နီၤ ကွဲးလီၤဝဲဒၣ် တနံၤညါအံၤ 25 သီအံၤလီၤ. ကွဲးဝဲဒၣ်ခိၣ်တီကအံၤ တၢ်ကစီၣ်တခါအံၤကွဲးဝဲဒၣ် ယကတဲမးလၢယတၢ်နၢ်ပၢၢ်အဖီခိၣ်လၢကနၣ်မုာ် လၢကနၣ်သ့ညီကိးဂၤ နၢ်ပၢၢ်ညီကိးဂၤဒဲးနီၤ. ယကတဲမးဒ်အံၤ မ့ၢ် online ဖီၣ်ဝဲဒၣ် TikTok အဝံဖိတဂၤ, မ့ၢ် online ဖီၣ်ဝဲဒၣ် ဝံဖိလၢ TikTok အပူၤတဂၤ, ခီဖျိလၢအဝဲဒၣ် တၢ်လၢ ทำนาย န့ၣ် ပကကိးမးတဲတၢ်တဲဆိတၢ်လၢညါခီ, အဝဲဒွးတၢ်တဘၣ်ဘၣ် ပကတဲမးဒ်န့ၣ်နီၤ. ဒွးဝဲဒၣ်လၢ ဟီၣ်ခိၣ်ကဟူးဖးဒိၣ်ထံၣ်ဒံး မုၢ်နံၤမုၢ်သီတဲဝဲလီၤတံၢ်လီၤဆဲးလီၤ. ဘၣ်ဆၣ်ဟီၣ်ခိၣ်တဟူးဘၣ်ဒီး တၢ်တကဲထီၣ်သးဘၣ်ဒီး အဝဲဒၣ်မ့ၢ် online ဖီၣ်ဝဲအီၤန့ၣ် ပကတဲမးလၢမ့ၢ် online လီၤ တပူၤဘၣ်နီၤ. နီၢ်ကီၢ်ခီန့ၣ်လၢ ပကတဲမးကီၢ်ပယီၤ ပှၤဘၣ်မူဘၣ်ဒါ ပယီၤအပဒိၣ် ဖီၣ်ဝဲဒၣ်ဝံဖိတဂၤ, နာ်က့ယဲယအဲၣ်ဒိးတဲလၢ မ့ၢ် online ဖီၣ်ဝဲဒၣ်ဝံဖိတဂၤလၢ အကါတၢ်တဘၣ်ဘၣ်, ပကတဲမးဒ်န့ၣ်နီၤ. အဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်လဲၣ် ပကလဲၤကွၢ်တကိးနီၤ. တၢ်ကစီၣ်ဘၣ်တၢ်ကွဲးလီၤဖဲ 25 သီ မုၢ်ဃ့ၢ်လီၤတနၣ်ရံၣ် အမံးနံး 40 တဲဝဲဒၣ် မြန်မာจับหมอดู TikTok နီၤ ဖီၣ်ဝဲဒၣ် Straits Times နီၤ တၢ်ကစီၣ်ပာ်ဖျါထီၣ်ဝဲဒၣ် လၢ ပှၤဘၣ်မူဘၣ်ဒါလၢ ပၢၤကီၢ်သ့ၣ်တဖၣ်လၢကီၢ်ပယီၤန့ၣ် ဖီၣ်ဝဲဒၣ်အမံၤလၢ John Moulton တဲဝဲဒၣ်နီၤ. အဝဲဒၣ်န့ၣ်မ့ၢ်ဝံသရၣ်ကွၢ်တၢ်န့ၣ်သုနီၤ သရၣ်ဒွးတၢ်တွ့ၢ်တၢ်ကွၢ်တၢ် ပတီၢ်လၢမီၤဒူ ပတီၢ်လၢအဝဲဒၣ်ခါမၣ်ဆ့ၣ်တၢ်သ့ ကတိၤပာ်လီၤတၢ်လၢမဲာ်ညါဘူၣ်ဒီး ယယုၢ်မံၤလၢဝံလီၤ. နာ်က့ကတဲမးဖဲဝံဖိနီၤ အနံၣ်အိၣ် 21 နံၣ် ဒီးကဘၣ်မ့ၢ်ဝဲဝံဖိ, မ့မ့ၢ်ဝံဖးဒိၣ်ဒီး ကနံၣ် အနံၣ်ကဘၣ်အါဝဲက့ဒီး တမီၢ်သိးလၢကၠီဒံၣ်နိဒီး ပှၤကိးလၢဝံသ့မး, ဝံဖးဒိၣ်အဝံခၢၣ်သးသ့ နမၤ 21 နံၣ် နဘၣ်ကိးလၢဝံဖိကဒၣ်ယၢၤ တဲဝဲဒၣ်ပှၤလၢအပိာ်ထွဲအီၤလၢ TikTok အပူၤန့ၣ် အါနီၢ်မ့ၢ်အဂၤ သၢကလီၢ် တဲဝဲဒၣ်နီၤ. ဒီးတၢ်လၢအဝဲဒၣ်စံးကတိၤပာ်ဝဲန့ၣ် သူၣ်ထီၣ်ဝဲဒၣ်တၢ်ပျံၤတၢ်ဖုး လၢအတၢ်ကတိၤပာ်န့ၣ် ဟီၣ်ခိၣ်ကဟူးဖးဒိၣ်ဝဲဒၣ်တဘျီကဒီး ဒိၣ်နီၢ်မ့ၢ်အလီၢ်ဖဲ တၢ်လါတလါညါအံၤ ပကတဲမး ပမ့ၢ်တဲလၢတၢ်လါဒီးတဘၣ်လၢၤဘၣ်နီၤ ပကဘၣ်တဲလၢ ကၠီၣ်တဲၣ်ကိးဝဲ เดือนเมษา ဒီးကမ့ၢ်ဝဲဒၣ် April လါထီၣ် 9 သီ တဲဝဲဒၣ်ဟီၣ်ခိၣ်ကဟူးဖးဒိၣ်တဘျီ ဒီးလၢအပူၤကွံာ်န့ၣ် တဲဝဲဒၣ် ဖဲဟီၣ်ခိၣ်ဟူးဝံၤအလီၢ်ခံနီၤ အဝဲဒၣ်တဲ တဘျီကဒီးဖဲလၢ လါမးစးဘူးကလၢာ်နီၤ လါမးစးဘူးကလၢာ်န့ၣ် အဝဲတဲဝဲဒၣ် တၢ်လၢဟီၣ်ခိၣ်ဟူးတဘျီန့ၣ်နီၤ တဲဝဲဒၣ် ပှၤသံဝဲဒၣ်အဂၤ 3700 ဒီး တထံၣ် ပှၤလၢအဟံၣ်တအိၣ်ဃီတအိၣ်ဘၣ်ခဲလၢာ်ခဲဆ့န့ၣ် အဂၤလၢ 6000 ဃၣ်ဃၣ်ညါ တၢ်ကစီၣ်ကွဲးဒ်န့ၣ် ယကမၤလၢတၢ်ကစီၣ်တဲဝဲအသိးလီၤ. ယတမၤထီၣ်လၢတၢ်ချၢလၢၤဘၣ်. ဒီး ကီၢ်ပယီၤတၢ်ကစီၣ်န့ၣ် တဲဝဲဒၣ်ကအံၤ တဲဝဲ John နီၤ Moulton ပာ်ဖျါထီၣ်ဝဲဒီး ဒွးပာ်ဝဲဒၣ်န့ၣ် လါထီၣ် 9 သီလါ ပ ပကတဲယၤလဲၣ် လါအ့ဖြ့ၣ်န့ၣ်နီၤ ဟီၣ်ခိၣ်ကဟူးဒိၣ်နီၢ်မ့ၢ်အလီၢ်ဒံး ဒီးကထိၣ်ဟူးထိၣ်ဂဲၤဝဲဒၣ်ရၤနီၢ်မ့ၢ်အလီၢ်ဒံးနီၤ တဲဝဲဒၣ်နီၤ လၢအ clip video ပူၤ ပှၤကွၢ်တၢ်အဂၤန့ၣ် သၢကကွဲၢ်ဒီးသၢကလီၢ်ညါ ဒီးအိၣ်ဒီးပှၤ comment ဒီးအိၣ်ဒီးပှၤပျံၤတၢ်ဖုးတၢ်တအိၣ် တဲဝဲဒၣ်လၢပှၤလၢ တဘၣ်အိၣ်လၢတၢ်လီၢ်ထီၣ်ထီဘၣ် တဲဝဲဒၣ်လၢဟီၣ်ခိၣ်ဟူးတဘျီညါအံၤ ကဆူၣ်နီၢ်မ့ၢ်အလီၢ် တဲဝဲဒၣ် တချုးတုၤလၢမုၢ်နံၤမုၢ်သီဝဲန့ၣ် နဘၣ်ကၠီထီၣ်တၢ်လၢန အကမၤပူၤဖျဲးနသးသမူန့ၣ်နီၤ တဲဒၣ် ဟးထီၣ်ကွံလၢတၢ်လီၢ်တၢ်ကျဲလၢနအိၣ်လၢတၢးအဖီခိၣ်န့ၣ် တဘၣ်အိၣ်တဂ့ၤနီၤ တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် ပယီၤအပဒိၣ်န့ၣ် တဲဝဲဒၣ် တၢ်ဂ့ၢ်တခါအံၤန့ၣ် ပဒိးန့ၢ်ဘၣ်တၢ်ကစီၣ်နီၤ ဒီးမ့ၢ်ဝဲဒၣ်တၢ်ကစီၣ်လၢအတမ့ၢ်တတီဘၣ် တၢ်ကစီၣ်လၢအဝဲအတူာ်တဲဝဲဒၣ်နီၤ. ဒီး TikTok တဂၤအံၤနီၤ ပယီၤပဒိၣ်လဲၤလူၤဃုကွၢ်ဝဲခဲလၢာ်ခဲဆ့ ဝံၤဘျီဒီးဖီၣ်ဝဲန့ၣ် ပတဲလၢဖုၣ်န့ၣ်ဖီၣ်ဝဲနီၤ တဲဝဲဒၣ် เราจะดำเนินคดีอย่างเด็ดขาดกับผู้ที่เขียน ပကဟံးတၢ်ဂ့ၢ်တၢ်ကျိၤတဲာ်တဲာ်ဖျုးဖျုးဒီးပှၤလၢကွဲးဖျါထီၣ်တၢ်တခါအံၤ မၤပျံၤမၤဖုး မ့ၢ်တၢ်ကစီၣ်လၢအတမ့ၢ်တတီဘၣ် တဲဝဲဒၣ်. မ့ၢ်အီၤလၢန့ၣ်မ့ၢ်ကွဲးတထံၣ်လံမ့ၢ်နီၤ အဝဲန့ၣ်မ့ၢ်ဝဲဒၣ်လၢမ့ၢ်အီၤလၢအဂီၢ်န့ၣ် ယသရၣ်ဝံဖိဂၤဒီးပှၤ နးတချုး ပမ့ၢ်တဲလိၤလိၤနီၤ အဝဲဒၣ်န့ၣ် အမ့ၢ်ဝဲတၢ်ခွဲးတၢ်ယာ်လၢပယီၤပဒိၣ်ဘၣ်သးမၤဝဲဖးယံာ်လံတၢ် အဝဲအကွဲးတလီၤဖျီၣ်ဘၣ် ဒီပုၢ်ဝဲၢ်သ့ၣ်နီၤ. နမၤလၢ ဝံဖိ John Mountain တဂၤ အတၢ်လီၣ်ဖျါထီၣ်တဘျီဒီး န့ၢ်ဝဲဒၣ် တၢ်ခွဲးတၢ်ယာ် ဘၣ်မတၤဒ်လဲၣ် နကဲ down TikTok ပှၤပိာ်ထွဲနၤတမီၢ်န့ၣ် ပယီၤပဒိၣ်သ့ၣ်ညါဝဲဒၣ်လၢနကန့ၢ်ဘၣ်စ့န့ၣ် တလါဆံးအါလဲၣ် အဝဲဂဲၤနၤတၢ်ခီ ဟံးန့ၢ်တၢ် ကမၣ်တၢ်ခီ ယဆိကမိၣ်တုၤလၢနမံၤဟူသၣ်ပိတုၤလၢဟီၣ်ခိၣ်ဒီဘ့ၣ်တမီၢ်အံၤဘျီဒီး ပှၤကပျၢ်နၤဒီး နဘၣ်လၢစ့ဒီဒူၣ်နာ်က့ဒီး အဝဲတကးဒီး အဝဲတၢ်လၢနသူၣ်ထီၣ်ဘၣ် မ့ၢ်သ့န့ၣ် နစံၣ်ပူၤဖျဲးမ့ၢ်သ့ဒီးကဂ့ၤဝဲနီၤ. ဒီး တဲဝဲဒၣ် ပဒိၣ်တဲဝဲဒၣ် တချုးလၢပဖီၣ်မိၢ်ထ့ဘၣ်န့ၣ် ပလဲၤဝဲနုာ်ဃီၤလၢအဒၢးဒီး အိၣ်ဝဲဒၣ်လၢ ဖၣ်စကဲနီၤ လၢစကဲတၢ်လီၢ်ဖဲ 22 သီ တဲဝဲဒၣ်န့ၣ်နီၤ ပလဲၤနုာ်ဃီၤကွၢ်ဝဲဒၣ်အ book ဘၣ်ဃးလၢ TikTok John Mountain အတၢ်န့ၣ် အသူဝဲမံၤလၢ John နီၤ ပကတဲမးပှၤကွၢ်စုတိၤ John ပှၤကွၢ်စုတိၤ ဒီး အဝဲ post ဝဲဒၣ်ဒီး clip ဘၣ်ဃးလၢတၢ်ကတိၤပာ် တၢ်လၢကကဲထီၣ်အသးခါဆူညါအဂီၢ်န့ၣ် ဒီးလၢ nation တၢ်ဘၣ်တ့လၢကကဲထီၣ်သးခါဆူညါ ဒီးတၢ်ကပျၢ်ထီၣ်က့ၤ အောင်ဆန်းစုကြည် မ့ၢ်ဂ့ၤ ဒီး အဝဲဒၣ်န့ၣ်မ့ၢ်ပှၤတဂၤလၢအဝဲဒၣ်ကတိၤပာ်တၢ် ထီဘိတဘိယူၢ်ဃီ ပကတဲမးဒ်န့ၣ် အဃိသတးန့ၣ် မ့ၢ်အတၢ်ကမၣ်တၢ်တဘၣ်ဘၣ် ပယၤတဘၣ်ဘၣ်နီၤ တကဲထီၣ်သးဘၣ်ဒီးပယီၤဒီး တဝံနၤထံကီၢ်လီၤ. မ့မ့ၢ်ကီၢ်ကၠီၣ်တဲၣ်ပူၤတလိၣ်ဘၣ် ကီၢ်ကၠီၣ်တဲၣ်ပူၤ နကတိၤတၢ်မ့ၢ်တဘၣ်ဘၣ် ဒီးမ့ၢ်တကဲထီၣ်သးဒ်သိးနတဲဘၣ်န့ၣ် ပှၤကကတိၤဒုၣ်ဒွဲၣ်စံးအၢနၤလၢ အဝဲဒၣ် comment အပူၤဧါ မ့မ့ၢ်တမ့ၢ်လၢ online အပူၤဧါ ထဲန့ၣ်လီၤ. တမီၢ်လၢပှၤကဖီၣ်နၤတအိၣ်ဘၣ်. ဘၣ်ဆၣ်တၢ်ဝဲမ့ၢ် online မ့ၢ် online တတူၢ်ဆူဘၣ်. န့ၢ်ဝဲတၢ်ခွဲးတၢ်ယာ်တစဲးတမှဲဒီး ကတဝံဝဲနၤတထံၣ်ဃီဃီန့ၣ်လီၤ. အဝဲဒၣ်အံၤန့ၣ် လီၤသးကညီၤက့ၤ တၢ်လၢဝံဒီးသရၣ်ကွၢ်တၢ်န့ၣ် တဒ်သိးဘၣ် ဒီပုၢ်ဝဲၢ် ဝံန့ၣ် တၢ်ဒုးသ့ၣ်ညါဆိအီၤ ဒီး တၢ်လၢသရၣ်ကွၢ်တၢ်န့ၣ် ကွၢ်လီၤဝဲလၢအလံာ်ပူၤလဲၢ်ပူၤဒီး တၢ်မ့ၢ်တၢ်တီဒီးတၢ်ဒွးသ့ၣ်တဖၣ်န့ၣ် အတဒ်သိးဘၣ်. အဝဲဒၣ်န့ၣ် တၢ်မ့ၢ်တၢ်တီတဝၢ် ပကတဲမးဒ်န့ၣ်လီၤ. မ့မ့ၢ်လၢသရၣ်ကွၢ်တၢ်န့ၣ် မ့မ့ၢ်လၢဝံဒုး တဟးထီၣ်ကတိၤကြီတၢ်ဘၣ်. တၢ်မ့ၢ်ဒၣ် ဖိဒိၣ်ခွါတဂၤအံၤအညါဘီၣ်ဃီန့ၣ် ယကိးလၢဝံဖိ ယဲဒၣ်နာ်က့ ယမံမီၢ်တၢ်အတမုာ်က့ဘၣ်. ယတတဲပျီယဖိမုၣ်ဖိခွါနီတဂၤဒံးဘၣ်. ယမံမီၢ်ယဖိမုၣ် ဒီးယဖိခွါကၠီဝဲ ဂုၢ်သီတဂၤတဘိ မၢဝဲတၢ်ဖျးလိာ်သး, ဂုၢ်သီကရၣ်ထီၣ်ကီးလၢကဖျးလိာ်သးန့ၣ်, ယမါတအိၣ်လၢဟံၣ်ဘၣ် တၢ်တီညါအံၤ အဝဲယဒ့မုၣ်မ့ၢ်အိၣ်လၢဟံၣ်ဒီး ယကတဲဘၣ်အီၤ, နာ်က့ယဂဲၤဆၢထၢၣ်ယဘါထုကဖၣ်လၢအဂီၢ်, မ်တၢ်ကီတၢ်ခဲတၢ်လ့ပစီ တၢ်စူၢ်တၢ်ပျၢ်လၢ တဂ့ၤတဘၣ်တၢ်ဟဲတဘၣ်က့ၤတလိၤဘၣ်သ့ၣ်တဖၣ် မ်ကပူၤဖျဲးဒၣ်ဝဲ ယဟံၣ်ဖိဃီဖိနီၤ, ယတဲဒ်န့ၣ်, ယထံၣ်လၢယဖိမုၣ်ကနီၤတဂၤဒီး ယဖိခွါဖိသၣ်ခွါတဂၤဒီး ကၠီဝဲဂုၢ်သီခံဘိန့ၣ် ကရၣ်ထီၣ်ဝဲကီၢ်, အဝဲန့ၣ်တမ့ၢ်တၢ်ဂ့ၤဘၣ် ပသ့ၣ်ညါနီၤ, အဝဲဒၣ်န့ၣ် တၢ်လ့ပစီတၢ်အၢတၢ်သီအစူၢ်အပျၢ် ကဟဲနာ်က့ခီဒီး တဂၤလၢပတၢ်စူၢ်တၢ်နာ် တၢ်ထံတၢ်တီအယွၤ ကဒုးပူၤဒၣ်ဝဲ, ပကတဲမးလၢကဒုးပူၤဒုးဖျဲး, ပမ့ၢ်နာ်ယဲန့ၣ်ကဲထီၣ်သးသ့, အဝဲဒၣ်န့ၣ် မ့ၢ်တၢ်လၢယတဲတၢ်ဂ့ၢ်ခါဘၣ်ထွဲလီၤကဒါသးဒီး ယတၢ်မံမီၢ်ဖဲမနၤခီအံၤ အဃိသတးန့ၣ် ယဆိကမိၣ်က့ၤတၢ်တဘၣ်ယဘၣ်နီၤ. OK နီၤ ယကတဲပှဲၤအံၤလီၤနီၤ, ဒီပုၢ်ဝဲၢ်သ့ၣ် တၢ်ဘျုးဒိၣ်မးလီၤ, တၢ်ကစီၣ်တခါအံၤန့ၣ် ဘၣ်ဃးလၢ မ့ၢ် online ဖီၣ်ဝဲဝံဖိတဂၤနီၤ, ဒီးလၢအဝဲဒၣ် အတဲပာ်တၢ်တဘၣ်ဒ်သိး အကစၢ်တဲပာ်ဝဲဘၣ်သိး မ့ၢ် online ချုးဝဲအီၤန့ၣ်နီၤ, မ့ၢ်အီၣ်လီၤဆံးအါဆံးစှၤဒုး ထီၣ်ပူၤပှဲၤလါဒီး ပတသ့ၣ်ညါဘၣ်နီၤ. ယူးယီၣ်ပာ်ကဲဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲဧါ.